နၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ Daily News Online ယိၤအတၢ်ကစီၣ်တခါ, အတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲဒၣ် ตม.สมุทรสาคร จับสาวพม่า ลอบเข้าเมือง ไลฟ์สดเฟซบุ๊ก ติ๊กต็อก ขายของผิดกฎหมาย တဲဝဲဒၣ်လၢ ตม. ပၢၤကီၢ်လၢအဝဲစံးသံကွၢ် သမံသမိးဝဲပှၤစံၣ်ထီၣ်ခါလီၤလၢထံကီၢ်ပူၤသ့ၣ်တဖၣ်န့ၣ် ဖီၣ်ဝဲဒၣ်ကီၢ်ပယီၤမုၣ်တဂၤ, တဲဝဲဒၣ်ကီၢ်ပယီၤမုၣ်တဂၤအံၤန့ၣ် အဝဲ live လီၤဝဲဒၣ်လၢ Facebook မ့ၢ်ဂ့ၤ, လၢ TikTok မ့ၢ်ဂ့ၤ, ဆါဝဲဒၣ်တၢ်ဖိတၢ်လံၤ လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. တဲဝဲဒ်န့ၣ်, အတၢ်ဖိတၢ်လံၤတခါအံၤဒ်ယကွၢ်န့ၣ်ဒုး ဘၣ်တဘၣ် ပတသ့ၣ်ညါလၢကမ့ၢ်ဘၣ်ဖုး တၢ်လၢအကမၣ်တၢ်သိၣ်တၢ်သီဘၣ်သ့, ဘၣ်မနုၤအဃိသတးလဲၣ် တၢ်ဖိတၢ်လံၤလၢဘၣ်တၢ်ဖီၣ်အံၤန့ၣ် မ့ၢ်ဝဲဒၣ်နံၣ်ဒီးဆ့, တၢ်မ့ၢ်တၢ်ဃီတမ့ၢ်နံၣ်ကညီဆ့ကညီဘၣ်, အကဲနံၣ်လၢပံာ်ညၣ်နီၤ ဟဲလၢကီၢ်ပယီၤသ့ၣ်တဖၣ်လီၤ ယဆိကမိၣ်. အဃိသတးဒီးန့ၣ်ဒီး တၢ်တခါအံၤလီၤဆိကမိၣ်ယနၤ, ပှၤလၢအ live လီၤဆါတၢ်သ့ၣ်တဖၣ်အံၤ ဆိကမိၣ်သး တခီညါအံၤဘၣ်ပလီၢ်သးစဲးဖိအသုနၤ တၢ်တခါအံၤနီၤ, ယဲဒၣ်ဒီးယတဆိကမိၣ်ဆိကမးနီတခဲနီတခီၣ်ဘၣ်, လၢတၢ်တခါအံၤကကမၣ်တၢ်သိၣ်တၢ်သီ, အဝဲန့ၣ် တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ, ဖဲ 13 2024 ဖဲ မနၤ အဝဲဒၣ်ဖးဖီမုၢ် တကွၢ်မုၢ် အမံးနံး 40 န့ၣ်လီၤ. အဝဲကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ တၢ်ကစီၣ်ခိၣ်တီဖီလာ် တဲဝဲဒၣ်လၢ ပှၤသဝီဖိ လၢအအိၣ်ဘူးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး အဝဲလဲၤတၢၢ်ဝဲဒၣ်လၢပၢၤကီၢ် တဲဝဲဒၣ်ပှၤကီၢ်ပယီၤမုၣ်တဂၤ ဟဲငါအိၣ်ဝဲဒၣ်ဟံၣ်န့ၣ်ဒီး ပာ်ဃာ်ဝဲဒၣ်တၢ်ဖိတၢ်လံၤ ဒ်အမ့ၢ်ဝဲဒၣ်တၢ်ကံဘုၣ်တၢ်ကံညါသ့ၣ်တဖၣ်န့ၣ် ဒီးတနးခါ အကလုာ်ကလုာ် live လီၤဆါဝဲဒၣ်လၢ Facebook ဒီးလၢ TikTok ပူၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တုၤမ့ၢ်လၢပၢၤကီၢ် ဒီး ตม. သ့ၣ်တဖၣ်န့ၣ် နၢ်ဟူဘၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤဘျီန့ၣ်ဒီး အဝဲဒၣ်သမံသမိးဝဲဒၣ် တၢ်ပိာ်မုၣ်တဂၤန့ၣ် ဒီးသ့ၣ်ညါဘၣ်ဝဲဒၣ်လၢ တၢ်ပိာ်မုၣ်တဂၤန့ၣ် ကၠီၣ်နုာ်ဃီၤဝဲဒၣ်တၢ်ဖိတၢ်လံၤ လၢအကမၣ်တၢ်သိၣ်တၢ်သီသပှၢ်ကတၢၢ်န့ၣ်လီၤ. အဝဲအံၤန့ၣ်ဒီး ကဲကဒီးဝဲဒၣ်တၢ်လီၤဘၣ်ယိၣ် လၢပှၤဖံးအီၣ်မၤအီၣ်အဂီၢ် တခါကဒီးလံ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 13 2024 န့ၣ်ဒီး ပၢၤကီၢ်သ့ၣ်တဖၣ်ယၢၤထီၣ်ဝဲဒၣ်မံၤတဘျုးဂၤညါအံၤ ကိးဝဲဒၣ်လၢ พันตำรวจเอกปกฉัตร ชัยสุขวัฒน์ အဝဲကဲဝဲဒၣ် ตม. အခိၣ်လၢ สมุทรสาคร ဝံၤဘျီန့ၣ်ဒီး ตม. အခိၣ်ခံလၢ สมุทรสาคร ပၣ်ဃုာ်စ့ၢ်ကီးဒီး တဘျုးဂၤညါ ပှၤဘၣ်မူဘၣ်ဒါဖဲန့ၣ်န့ၣ် တဲဝဲဒၣ် ဒီးပၢၤကီၢ်ဒီး ตม. ဖဲန့ၣ်န့ၣ် လဲၤနုာ်လီၤဖီၣ်ဝဲဒၣ်တၢ်ပိာ်မုၣ်တဂၤ ကိးဝဲဒၣ်အမံၤလၢယံၣ် အပိာ်မုၣ်လီၤ. အသးအိၣ်ဝဲ 45 နံၣ် မ့ၢ်ဝဲဒၣ်ပှၤကီၢ်ပယီၤမုၣ် လၢတၢ်လီၢ်တတီၤ တဲဝဲဖဲန့ၣ်အခါန့ၣ်ဒီး အဝဲလဲၤငါအိၣ်ဝဲဒၣ်ဟံၣ် တၢ်လီၢ်န့ၣ် ကိးဝဲဒၣ်လၢ ตำบลดอนไก่ดี อำเภอกระทุ่มแบน จังหวัดสมุทรสาคร ယဆိကမိၣ်သးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဖဲန့ၣ်ဒုးကအိၣ်တနီၤယၤသ့နၤ ဘၣ်တဘၣ်အသူဝဲ လၢအိၣ်ဘူးဒီးတၢ်လီၢ်ဖဲန့ၣ်န့ၣ်ဒုး ကသ့ၣ်ညါဘၣ်တၢ်ဂ့ၢ်တၢ်ကျိၤတခါအံၤဒၣ်ခီ ယဆိကမိၣ်ဒ်န့ၣ် ตม. သ့ၣ်တဖၣ်လဲၤဝၢ်လီၤဘျီန့ၣ်ဒီး လဲၤဃိလဲၤစံးဝဲဒၣ်ဒီးသ့ၣ်ညါဘၣ်ဝဲဒၣ် တဲဝဲ လၢတၢ်ပိာ်မုၣ်တဂၤအံၤန့ၣ် ယံၣ်တဂၤအံၤန့ၣ် အဝဲအိၣ်ဝဲဒၣ် အနံၤအသီတလၢ အခီပညီလၢအလံာ်ပူၤန့ၣ်ဒီး အဝဲကဘၣ်အိၣ်တုၤအသီပှဲၤန့ၣ်လီၤ. ဘၣ်ဆၣ်သနာ်က့ အဝဲအိၣ်ဝဲဒၣ် အတၢ်န့ၣ် အသီအါတလၢ ကိးလီၤဝါကိးဝဲဒၣ်လၢ overstay ဒီးမ့ၢ်စ့ၢ်ကီးဝဲဒၣ် ပှၤကီၢ်ပယီၤဖိ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အတၢ်ကမၣ်န့ၣ် လၢပှၤတၢၢ်အီၤန့ၣ် အိၣ်တဘျုးမျိုးညါ ဘၣ်ဃးဒီးတၢ်ဟဲဆါတၢ်ဖိတၢ်လံၤမ့ၢ်ဂ့ၤ, တၢ်ပာ်ခူသူၣ်တၢ်ဖိတၢ်လံၤမ့ၢ်ဂ့ၤ, ပှ့ၤတၢ်ဖိတၢ်လံၤမ့ၢ်ဂ့ၤ, ဟံးဃာ်တၢ်ဖိတၢ်လံၤမ့ၢ်ဂ့ၤ, order လီၤဝဲဒၣ်လၢယိၤကီၢ် လၢအတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ် အတၢ်ကမၣ်န့ၣ် ပှၤဟ့ၣ်အီၤကလုာ်ကလုာ်ညါန့ၣ်လီၤ. တၢ်တခါလီၤသးကညီၤက့နၤ ဝံၤဘျီန့ၣ်ဒီး တဲဝဲဒၣ်ဒ်အံၤ, တၢ်ဂ့ၢ်တၢ်ကျိၤပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲ, တဲဝဲဒၣ်လၢဖဲလါမးစး ထီၣ် 6 သီ ခီပညီလါတဘ့ၣ်အံၤလီၤ, ဖဲအပူၤကွံာ်လါထီၣ် 6 သီန့ၣ် ပှၤသဝီဖိ လၢအအိၣ်ဝဲဒၣ်လၢဟီၣ်ကဝီၤဖဲန့ၣ်န့ၣ် ထံၣ်ဘၣ်ဝဲဒၣ်လၢယံၣ်တဂၤအံၤန့ၣ် အဝဲ live လီၤဝဲဒၣ်လၢ Facebook ပူၤ ဆါဝဲဒၣ် တၢ်ဖိတၢ်လံၤသ့ၣ်တဖၣ်, အတၢ်ဖိတၢ်လံၤန့ၣ် ဒ်အမ့ၢ်ဝဲဒၣ်တၢ်ကူတၢ်ကၤ, ဒီးတၢ်မၤဃံမၤလၤသ့ၣ်တဖၣ် live လီၤဝဲဒၣ်လၢ Facebook ပူၤ ဒီးတဲဝဲဒၣ်လၢ TikTok အပူၤစ့ၢ်ကီး, ဒီးတဲဝဲဒၣ်တၢ်ပိာ်မုၣ်တဂၤအံၤန့ၣ် ငါဝဲဒၣ်အလီၢ်တကဆူး လၢ สมุทรสาคร အတၢ်ပၢပူၤ ဒ်သိးဒီးကပာ်ဃာ်ဝဲ အတၢ်ဖိတၢ်လံၤသ့ၣ်တဖၣ်အံၤန့ၣ်လီၤ. တုၤမ့ၢ်လၢပှၤနၢ်ဟူဝဲဒၣ်ဒ်န့ၣ်ဘျီန့ၣ်ဒီး အဝဲတီမီအဒီးပၢၤကီၢ်ဂၤန့ၣ်ဒီး လဲၤကွၢ်ဝဲဒၣ်န့ၣ်, ဒီးဖဲန့ၣ်အခါန့ၣ် တဲဝဲဒၣ်လၢထံၣ်ဘၣ်ဝဲဒၣ် လၢတၢ်ဖိတၢ်လံၤသ့ၣ်တဖၣ်န့ၣ် မ့ၢ်တၢ်ဖိတၢ်လံၤလၢ အကမၣ်တၢ်သိၣ်တၢ်သီ အခီပညီတလီၤတၢ်ခိတၢ်သွဲဘၣ်. ဖဲန့ၣ်ဘျီန့ၣ်ဒီး ဘၣ်တၢ်ဖီၣ်ဃာ်ဝဲတၢ်ပိာ်မုၣ်တဂၤအံၤန့ၣ်လီၤ. ဒီးပှၤသံကွၢ်သမံသမိးအဝံၤဘျီန့ၣ်ဒီး တၢ်ကစီၣ်ဒုးတဲဝဲဒၣ်လၢ အနီၢ်ကစၢ်ဒၣ်ဝဲဒုးအၢၣ်လီၤဝဲဒၣ်အစဲဃဲၤ, တဲဝဲဒၣ်လၢမ့ၢ် သး live လီၤ ဆါတၢ်ဖိတၢ်လံၤသ့ၣ်တဖၣ်လၢ Facebook အပူၤန့ၣ်လီၤ. ယဆိကမိၣ်သးတမ့ၢ်လၢအနီၢ်ကစၢ်ဒၣ်ဝဲ ကသ့ၣ်ညါဝဲဒၣ်ဘၣ်. ဘၣ်ဃးဒီးတၢ်ဂ့ၢ်တခါ ယဆိကမိၣ်သးလၢအဝဲ မ့ၢ်ဘၣ်ထီၣ်ရူထီၣ်တ့ ဘၣ်လဲၤလၢစံၣ်ညီၣ်ကွီၢ်မဲာ်ညါဘျီန့ၣ်ဒီး အကစၢ်ကဘၣ်တဲလီၤဝဲဒၣ်လီၤ. တသ့ၣ်ညါဘၣ်လၢအမ့ၢ်ဝဲဒၣ်ကီၢ်ကၠီၣ်တဲၣ် အတၢ်သိၣ်တၢ်သီ လၢအကမၣ်ကီၢ်ကၠီၣ်တဲၣ်တၢ်သိၣ်တၢ်သီ, မ့ၢ်တုၤလၢကန့ၣ်ဘျီန့ၣ် ယဆိကမိၣ်သးလၢ တၢ်ကမၣ်ဒုးကလီၤစှၤမး, မ့ၢ်ကန့ၣ်ဘၣ်ဒုး တၢ်ပှၤဟ့ၣ်အီၤတၢ်ကမၣ်တဘျုးထံၣ်ညါဒီး ပှၤမၤမုၢ်ဆ့ၣ်အီၣ်မုၢ်ဂီၤလီၤ ကကျိၣ်စ့အိၣ်တမီၢ်လဲၣ်, တဲဒုးတဲတဘၣ်ဘၣ်, စ့ကအိၣ်ကတအိၣ်ဘၣ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ ယကွၢ်တၢ်ကံးညာ် တဘ့ၣ်တဘ့ၣ်န့ၣ် ကအိၣ်ဘၣ်ဆူၣ်ကတၢၢ် တဘ့ၣ်တပီၢ် တဘ့ၣ်တပီၢ်ယဲၢ်ဆံလီၤကး, တုၤမ့ၢ်လၢပှၤထံၣ်ဝဲဒၣ်ဒ်န့ၣ်ဘျီန့ၣ်ဒီး ပှၤဖီၣ်အီၤ ဒီးအၢၣ်လီၤဝဲဒၣ်တၢ်ကမၣ်ဝံၤဘျီန့ၣ် ဘၣ်တၢ်ဆှၢအီၤ လၢပၢၤကီၢ်ရူ ဒ်သိးဒီးပှၤက လိာ်ဘၢလိာ်ကွီၢ်ကဒါက့ၤအီၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ပၢၤကီၢ်ခိၣ် တီမီအခိၣ်လၢ สมุทรสาคร พันตำรวจเอก ปกฉัตร ชัยสุขวัฒน์ န့ၣ်ဒီး အဝဲတဲဝဲဒၣ်ဒ်အံၤ, အဲၣ်ဒိး ဘိးဘၣ်သ့ၣ်ညါ ကမျၢၢ်ထံဖိကီၢ်ဖိ လၢအအိၣ်ဝဲဒၣ်လၢ สมุทรสาคร အဝ့ၢ်ပူၤသ့ၣ်တဖၣ် တဲဝဲဒၣ် ခါခါအံၤပဝဲဒၣ်တီမီ สมุทรสาคร န့ၣ် ပမၤဃံး ပဟး ပမၤဃံးထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ် အခီပညီတၢ်သိၣ်တၢ်သီဒုးအိၣ်ပာ်စၢၤလၢညါလံ, ဘၣ်ဆၣ်နာ်က့ဒီး ခီဖျိလၢပှၤတမၤထွဲဘၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ်သနာ်က့ တဟံးမူဟံးဒါလၢ အဝဲဒၣ်တခုလၢတၢ်ဖံးတၢ်မၤပူၤဘၣ် မ့ၢ်တဲလၢတၢ်ကတိၤညီညီန့ၣ်, အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ် ပဟ့ၣ်လီၤတၢ်ကလုၢ်ဒုးသ့ၣ်ညါ ပုၢ်ဖိဝဲၢ်ဖိတမူတကိးဖိ တမ့ၢ်ထဲပှၤကီၢ်ပယီၤဖိဘၣ် ပှၤယိၤကီၢ်သနာ်က့ တဲဝဲဘၣ်ဃးဒီးတၢ် လၢအကမၣ်တၢ်သိၣ်တၢ်သီ လၢအကဲထီၣ်ဝဲဒၣ်အသးလၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ပှၤမ့ၢ်မၤကမၣ်တၢ်တဂၤဂၤန့ၣ် ပှၤထံဂုၤကီၢ်ဂၤမ့ၢ်ဂ့ၤ အခီပညီပှၤကီၢ်ပယီၤဖိမ့ၢ်ဂ့ၤ ပှၤပှိၢ်ဖိစှီၤဖိ တလၢၤဖိမ့ၢ်ဂ့ၤ ယိၤမ့ၢ်ဂ့ၤ တဲဝဲ မ့ၢ်မၤကမၣ်တၢ်သိၣ်တၢ်သီဒ်အံၤသ့ၣ်တဖၣ်န့ၣ် ကဘၣ်တၢ်ဖီၣ်အီၤ ဒ်သိးဒီးထံကီၢ်တၢ်သိၣ်တၢ်သီအသိးန့ၣ်လီၤ. ဒီးလၢအကတၢၢ်လီၤန့ၣ်ဒီး အဝဲဟ့ၣ်ဃာ်ဝဲဒၣ် ဒီး phone number တဲဝဲဒၣ်သုမ့ၢ်တနၢ်ပၢၢ် ဘၣ်ဃးဒီးတၢ်နဲၣ်လီၤသ့ၣ်တဖၣ်အံၤ ဘျဲးဘျဲးဘျီးဘျီးဘၣ်န့ၣ် သုဆဲးသံကွၢ်သ့လၢ phone နီၣ်ဂံၢ် ဝး 3 4 8 6 7 6 6 6, ဝး 3 4 8 6 7 6 6 6 အဝဲန့ၣ်မ့ၢ်ဝဲဒၣ် တီမီ สมุทรสาคร အ phone number န့ၣ်လီၤ. အဝဲအံၤန့ၣ်ဒီး လၢတၢ်ဂီၤပူၤဒုးပထံၣ်ဘၣ်စ့ဃဲၤနီၤ ဒ်သိးဒီးပှၤမၤလဲၤမၤကၤဝဲဒၣ် တၢ်ကံးညာ်တၢ်ပီးတၢ်လီသ့ၣ်တဖၣ်လီၤ. တၢ်တခါအံၤ လီၤဂာ်ဘၣ်ယၤ အဆ့ကညီကအိၣ်ဘၣ်ယၤတနီၤက့ကါနၤ ကအိၣ်တနီၤ အတၢ်န့ၣ်ဒုး ပမ့ၢ်ဘၣ်ကွၢ်လၢ ပံးစံလၢအတၢ်ဂီၤပူၤ တမ့ၢ်လၢအိၣ်အါထဲန့ၣ်တၢ်ယဘၣ်နီၤ မ့မ့ၢ်လၢနံၣ် ဒုးအိၣ်အါစဲးဖိအတၢ်န့ၣ်နီၤ လၢတၢ်ဂီၤပူၤန့ၣ် ဒီးတမံၤဂ့ၤတလၢ်ဂ့ၤဒုး ပှၤဖီၣ်အီၤလံ ပှၤလိာ်ဘၢလိာ်ကွီၢ်အီၤလံ အဃိန့ၣ်ဒီး မၤက့ၤတဘၣ်လၢၤဘၣ် ဒီးမ့မ့ၢ်လၢ အတၢ်မၤဃံန့ၣ် အိၣ်ဝဲဒၣ်လၢ တူၢ်တဖျၢၣ်အပူၤ ကအိၣ်ဝဲဒၣ် ကအိၣ်တမျိုးခံမျိုးက့ကါ မ့ၢ်အမျိုးစားမတၤဒ်လဲၣ်ဒုး ပှၤမၤမိၢ်မၤဃာ်ဝဲဒၣ် အ brand မတၤဒ်လဲၣ် ပတသ့ၣ်ညါဘၣ်. အဃိသတးဒီးန့ၣ်ဒီး အဝဲကဲက့ၤဝဲဒၣ် တၢ်ဟ့ၣ်ပလီၢ်တခါစ့ၢ်ကီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် သုမ့ၢ် ဖံးအီၣ်မၤအီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤ ဘၣ်ဃးဒီးသု live လီၤ တၢ်ပီးတၢ်လီသ့ၣ်တဖၣ်မ့ၢ်ဂ့ၤန့ၣ်ဒီး သုကဘၣ်ပလီၢ်သးအါထီၣ်တစဲးဖိ အစှၤကတၢၢ်န့ၣ် သုတၢ်ပီးတၢ်လီသ့ၣ်တဖၣ်န့ၣ် သုလဲၤဟံးန့ၢ်အီၤဖဲလဲၣ် သုမၤန့ၢ်အီၤလၢမတဂၤအိၣ်လဲၣ် တၢ်ဖိတၢ်လံၤဝဲန့ၣ် ဘၣ်တၢ်တ့ထီၣ်အီၤ ဘၣ်ဂ့ၢ်ဘၣ်ကျိၤ ဘၣ်တၢ်သိၣ်တၢ်သီကစီဒီဧါ တၢ်ကူတၢ်ကၤသနာ်က့ မ့မ့ၢ်လၢတၢ်ကူတၢ်ကၤဒီး ပတဲကိးစဲးဖိန့ၣ် တဲညီလိၤလိၤ အါဒၣ်တၢ်တက့ၢ်န့ၣ်ဒီးတၢ် ပမၢလီၤဒီး လၢကီၢ်ပယီၤကဟဲနုာ်ဂီၤအိၣ် လၢယိၤကီၢ်ပှၤထါဝဲဒၣ်ဒီးကအိၣ် အဃိသတးဒီးန့ၣ် တၢ်တခါကဲထီၣ်တၢ် လၢလီၤဘၣ်ယိၣ်နီၤ လၢပှၤကဖံးအီၣ်မၤအီၣ်ဘၣ်ဃးဒီးတၢ်မၤလဲၤမၤကၤဒ်အံၤအဂီၢ် ဖးဒိၣ်ညါန့ၣ်လီၤ. အဃိသတးဒီးန့ၣ်ဒီး ဘၣ်ဟ့ၣ်ပလီၢ်လီၤက့ၤသးလီၤ. သုမ့ၢ်မၤလဲၤမၤကၤဝဲဒ်အံၤန့ၣ် ပလီၢ်သူၣ်ပလီၢ်သးစဲးဖိ ဒ်သိးဒီးသုတဘၣ်တၢ်ဖီၣ်တၢ်စၢၤလိာ်ဘၢလိာ်ကွီသု ဒ်သိးဒီးယဒိၣ်မုၢ်ပှၢ်ယံၤတဂၤအံၤတဂ့ၤ. အဝဲအံၤမ့ၢ်ဝဲဒၣ် တနၤညါအံၤတၢ်ကစီၣ်လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.